ဂီၤနံၤဟါလၢအဂ့ၤကိးဂၤဒဲးနီၤ. အအံၤန့ၣ် ယကတဲယဲပှၤမိၢ်အဃ့ဘူၣ်ပှၤသံနီၤ. တၢ်လၢပှၤမိၢ်ဃ့ဘူၣ်ပှၤသံတခါအံၤန့ၣ်နီၤ ခီၣ်ထံးခီၣ်ဘိန့ၣ် တဲဝဲဒၣ် ဖါတံၢ်အိၣ်ဒၣ်တဂၤနီၤ. ဖါတံၢ်တဂၤန့ၣ် တၢ်တနံၤန့ၣ် အအဲၣ်ဒိးအီၣ်ဒၣ်ထိၣ်န့ၣ် ဘျီဒီး အလဲၤဃုဝဲဒၣ်တကိးန့ၣ် တဲဝဲဒၣ်, ဝဲဒိၣ်ဖု ပလဲၤဃုခးအီၣ်ထိၣ်ယါ တဲဝဲ, ပလဲၤဃုခးအီၣ်ဒိကအိ တဲဝဲဒၣ်. ဘျီအတကိးန့ၣ် တချုးလၢအဒုးလီၤဝဲဒံးဘၣ်န့ၣ်နီၤ, အနၢ်ဟူဝဲဒၣ်တၢ်ကလုၢ်သီၣ်တဖျၢၣ်နီၤ, ဒ်သိးတၢ်တဲကသွံအီၤန့ၣ်, အကဲဝဲဒၣ်ဖိသၣ်မုၣ်အကလုၢ်တဖျၢၣ်နီၤ, တၢ်တဲအီၤလဲၤတဂ့ၤ တဲဝဲ, လဲၤတဂ့ၤနီၤ တၢ်တဲအီၤန့ၣ်. ဘျီဝဲတဲဝဲဒၣ်န့ၣ် ယတလဲၤဘၣ်ဒိၣ်ဖု တဲဝဲ. ဘျီ တုၤမ့ၢ်လၢအဟးကွဲတကိးတန့ၢ်ဘၣ်ဘျီ ဝဲကွဲထီၣ်လၢအထွံၣ်ခံဒုနီၤ, အယီၤလီၤကျိတခိၣ်ဘျီန့ၣ် အလဲၤဝဲဒၣ်န့ၣ်, တချုးလဲၤဘၣ်န့ၣ် အမၢလီၤအဖိမါန့ၣ်, တဲဝဲတိၢ်လီၤပာ်မူဂ့ၤဖးဂ့ၤနီၤ, သုအိၣ်လၢဟံၣ်န့ၣ် တဲဝဲဒၣ်, သးကလဲၤဝီတကၠိၢ်ဖိလီၤန့ၣ် သးကဟးက့ၤလီၤ တဲဝဲဒၣ်နီၤ. အလဲၤဃုခးအီၣ်ဒၣ်န့ၣ် အလဲၤဃုခးအီၣ်လၢမုၢ်ဆါခီလီၤနီၤ. အလဲၤဃုခးအီၣ်ဝဲဒၣ်ထိၣ်တခါလၢ တဲ အကဲလီၤဂာ်ဒိကအိတကလုာ်အံၤလီၤမး, ဒ်သိးပှၤကညီကိးဒၣ်လၢမ့ၢ်ထိၣ်ကူငီဧါ ထိၣ်မနုၤလဲၣ်အိၣ်တခါနီၤ. အလီၢ်တၢ်သ့က့ၤမးထိၣ်တဒူၣ်န့ၣ်တဲဝဲ. ဘျီဒီး အဝဲလဲၤဝီလီၤဝဲလၢပှၢ်ပူၤလီၤဒီး လဲၤဃုခးအီၣ်ဝဲန့ၣ်နီၤ, အကွၢ်ဝဲဒၣ်လၢအတၢ်အ့ၣ်ဆါလီၤလီၢ်န့ၣ်နီၤ, တၢ်ဒိကအိဒီးအဃုအီၣ်ဆၣ်လၢမုၢ်နၤခီဒီးမုၢ်ဆါခီဒီးအမံဝဲဒၣ်န့ၣ်. ဘျီအလဲၤဃုခးဝဲဒၣ်န့ၣ် အခိၣ်တိတဘ့ၣ်နီၤ, အတၢ်တအါဒံးဘၣ်. ဘျီအလဲၤဃုခးဒီးဝဲဒၣ်န့ၣ်ခံဘ့ၣ်တဘ့ၣ် အတၢ်တအါဒံးဘၣ်နီၤ. ဘျီဒီးလၢသၢဘ့ၣ်တဘ့ၣ်န့ၣ် အကခးဝဲဒီး အနၢ်ဟူဝဲဒၣ်တၢ်နံၤသီၣ်န့ၣ်, အနံၤသီၣ်ဒ်သိးဝဲဖိသၣ်မုၣ်အနံၤသီၣ်, ဖိသၣ်ပိာ်ခွါနံၤသီၣ်, ပိာ်မုၣ်ပှၢ်, ပှၤပိာ်မုၣ်သးပှၢ်နီၤ, ဘျီပှၤဖုပှၢ်သးပှၢ် မ့ၢ်တအိၣ်ခီတအိၣ်ဘၣ်န့ၣ် အနံၤသီၣ်န့ၣ်, အနံၤသီၣ်န့ၣ်နီၤ ယီသးပြးဖဲန့ၣ်န့ၣ်, ဘျီန့ၣ် အဝဲထွံၣ်ခံဒုန့ၣ် နၢ်ဟူအီၤလီၤန့ၣ် အတၢ်စံၣ်လီၤ. ဒ်သိးဆၣ်ဖိကီၢ်ဖိလၢအဂၤန့ၣ်နီၤ မ့ၢ်စံၣ်န့ၣ်နီၤ, အစံၣ်ဘီးမဲာ်မးနီၤ. မ့မ့ၢ်လၢအထွံၣ်ခံဒုန့ၣ် အစံၣ်န့ၣ် အဝံၤဒၣ်အမဲာ်, အဘၣ်မဲာ်န့ၣ် က့ၤဝဲလီၤကဒါလၢအခီၣ်တၢ်ပူၤနီၤ. ဘျီဒီး အတၢ်စံၣ်န့ၣ် အဝဲကိးကဒါက့ၤအထွံၣ်ခံဒုန့ၣ် နာ်က့ၤသ့ၣ်အထွံၣ်ခံဒုန့ၣ် တၢ်တကနၣ်ဃုအကစၢ်လၢၤဘၣ်နီၤ. ဘျီမ့မ့ၢ်လၢအကစၢ်န့ၣ် တူၢ်ဘၣ်ဝဲဒၣ်ဒ်သိးအပျံၤတၢ်နီၤ, အသးန့ၣ်ချံလီၤကဝီၤကလး, ဘျီဖိသၣ်ဃံန့ၣ် ကဖီထီၣ် ကဖီထီၣ်န့ၣ်နီၤ, ကဖီထီၣ်န့ၣ် ထဲသိးဆီသုးတဖျၢၣ်လံနီၤ. တၢ်နံၤသီၣ်ခါန့ၣ် နံၤသီၣ်ညါဝးဝးဖဲအခိၣ်ဃၢၤန့ၣ်, အဝဲပျံၤအနာ်က့ၤသ့ၣ်န့ၣ် အဝဲဘၣ်ထၢၣ်အသးလီၤနီၤ, ဘၣ်ထုးဃာ်အသး, ဘၣ်ပၢၤဃာ်အသးလီၤ. အဝဲပျံၤတၢ်ဒိၣ်ဒိၣ်နာ်က့ၤသ့ၣ်, အဝဲကျဲးစၢးလၢအတစံၣ်ဘၣ်နီၤ, အဝဲ အဂုၢ်ဟးချ့မး, အဟးဝဲချ့ချ့ အမ့ၢ်စံၣ်အသးဝဲလၢ နပျံၤတၢ်စ့ၢ်လီၤ နစံၣ်ယဲန့ၣ်လီၤ ဟဲက့ၤအသးန့ၣ် နပျံၤကၠီၣ်ဧါ နခီၣ်ဘၣ်တိၢ်နရံးမုၢ်ရံးကွံာ်သ့မး. ဘျီဝဲဂုၢ်ဟးဝဲလၢချ့ချ့လီၤနီၤ ဝဲက့ၤတုၤလၢဟံၣ်ကလီၤနီၤ. ဘျီက့ၤတုၤလၢဟံၣ်ဘျီ အဃုကွၢ်ဝဲအထွံၣ်ခံဒုန့ၣ်, အထွံၣ်ခံဒုန့ၣ် တၢ်စံၣ်လီၤ အတၢ်ခွံကွၢ်ထီၣ်အမဲာ်ရဲၣ်ရဲၣ်နီၤ, တၢ်တုၤဆိလၢအမဲာ်ညါလံဒီး, ဘျီဝဲက့ၤထီၣ်ဟံၣ်ပူၤလီၤ အတဲဘၣ်ဖိမါန့ၣ်နီၤ. အအံၤန့ၣ် တဲဝဲဃိအီၣ်က့ၤထိၣ်ခံဘ့ၣ်န့ၣ်တဲဝဲ, တ့အီၣ်က့ၤမူဂ့ၤဖးဂ့ၤခဲမဟါတဲဝဲ, မ့မ့ၢ်သးဝဲဒၣ်ဒီး သးအဲၣ်ဒိးမံဒိၣ်မးနီၤ. ဘျီအဝဲတဲပျးဝဲအဖိမါတၢ်ဂ့ၢ်တၢ်ကျိၤလၢအလဲၤ ဘၣ်တဂၢၢ်ဝဲဒၣ်လၢတၢ်နံၤညါအံၤနီၤ. ဘျီအဝဲဘၣ်သးမံဒီးအဝဲမံကမၣ်ဝဲသးန့ၣ်နီၤ. အမံကမၣ်ဝဲသးအီၤဒီး ခးဘၣ်အီၣ်မ့ၤဒီးပှၤကိးဂဲၤထၢၣ်ဒီး တဂဲၤထၢၣ်ပှၤတဂၤ. ဘျီပှၤလဲၤကွၢ်ထံကွၢ်ဆးဘျီဒီး အဝဲအသံလံနီၤ. တုၤလၢအသံလီၤန့ၣ် အတကိးလၢအလဲၤကွဲဘၣ်ဝဲခိၣ်တိဂၤန့ၣ် တၢ်တဲပျး, အတဲပျးဝဲပှၤမါန့ၣ်, တဲဒၣ်ဖဲအတၢ်လဲၤကွဲသးခါန့ၣ်နီၤ, သးတချုးသးဒုၣ်လီၤဘၣ်န့ၣ် သးနၢ်ဟူဘၣ်လၢအဝဲ ဖိသၣ်မုၣ်တဂၤအတဲကသွံန့ၢ်သးတၢ်န့ၣ်မး, တဲဒၣ်လဲၤတဂ့ၤတဲဝဲ, လဲၤတဂ့ၤနီၤ အတၢ်တဲသးက့ၤန့ၣ်, အဃိန့ၣ် သးတူၢ်ဘၣ်ဒ်သိးသးတဘၣ်သးလဲၤနီတစဲးဘၣ်နီၤ. အလီၤဂာ်ဒ်သိးသးတူၢ်ဘၣ်ဒ်သိးတၢ်ကီတၢ်ခဲတၢ်အၢတၢ်သီကဟဲက့ၤအီၣ်သးတမံၤမးတဲဝဲ, ဘျီဒီးသးတလဲၤဘၣ်. အဝဲအလဲၤဝဲဒီး မ့ၢ်တၢ်ဖီၣ်န့ၢ်အကလုာ်ကလာ်လိၣ်လိၣ်ဧါ, မ့ၢ်အကစၢ်တၢ်ဆူးတၢ်ဆါဟဲက့ၤအီၣ်သးလိၣ်လိၣ်ဧါနီၤ. အဟဲက့ၤတုၤဒီးအမံမံအသံလီၤညီတဲဝဲဒၣ်ကဲန့ၣ်. ဘျီဒ်သိးပှၤလၢညါအီၤန့ၣ် တဲမ့ၣ်အူဖးဆါ ဒ်သိးခံခါနံၣ်ဒုတအိၣ်အါဘၣ်နီၤ, ပှၤသူအီၤလၢ မံခွဲးဒၢ လၢပနဲ မ့တမ့ၢ်ပှၤမၤလၢတၢ်မံယဲန့ၣ်နီၤ. ဘျီ ဒ်သိးတဝီကဲကဲန့ၣ်ဟီန့ၣ် ပှၤမဲသံမဲဆါန့ၣ် အဝဲပှၤလၢအိၣ်ကိးလိာ်သးမး, ပှၤလၢကၠီဘုဘ့ၣ်ဘုသးနီၤ, အံသၣ်မ့ၢ်အိၣ်ဒီးလၢကၠီအံသၣ်မိၢ်ဂ့ၤ ပနဲပကးလီၤလၢ တ့ဖိ 10 20 လၢမၤစၢၤလိာ်သးယဲန့ၣ်လီၤမး. ဘျီပှၤနၢ်ဟူဒၣ်လၢအသံလံဘျီန့ၣ်နီၤ, တဝီဖိလၢအဂၤန့ၣ် ဟဲဟးအိၣ်တကိးဝဲလီၤနီၤ. ဘျီ ပှၤဟဲဝဲဂၤန့ၣ် အတၢ်ထံၣ်ဝဲဒၣ်န့ၣ်, ထံၣ်ဝဲဒၣ်ပှၤသံတဂၤန့ၣ်နီၤ. အဝဲအတၢ်အိၣ်လၢအဝဲဒၣ်ကိးစံတထူၣ်န့ၣ်, အဆၢထၢၣ်လၢကိးစံတထူၣ်န့ၣ်ခီၣ်ထံးန့ၣ် အဝဲၤထီၣ်လၢပံးဝီဝါတဘ့ၣ်, အမဲာ်သၣ်န့ၣ် ပှၤသံတဂၤန့ၣ် အမဲာ်သၣ်န့ၣ်လီၤ. ဘျီဒီးအထံၣ်ဝဲန့ၣ် လီၤကမၢကမၣ်ဘျီ ကိးဃီတကိးတဂၤ တဲဝဲ နဟဲကွၢ်ဝဲဒၣ်, ဒီးပှၤသံတဂၤန့ၣ် အတၢ်ဆၢထၢၣ်မနုၤလဲၣ်န့ၣ်န့ၣ် တဲဝဲ, အတၢ်ဝဲၤအီၤလၢတၢ်ဝါဝါတဘ့ၣ်, အလဲၤကွၢ်ဝဲဒီးပှၤတဂၤန့ၣ် အထံၣ်ဝဲဒၣ်ဒ်သိးအခိၣ်တိကတၢၢ်တဂၤန့ၣ် ထံၣ်ဝဲက့ၤလီၤမး. နီၢ်နီၢ်ဟီန့ၣ်နီၤ ပှၤသံတဂၤန့ၣ် အကၠိၣ်န့ၣ်အိၣ်လၢဟံၣ်ပူၤန့ၣ်လီၤ. အဝဲကလၤန့ၣ် ဟးလီၢ်တၢ်လီၤမး. ဘျီပှၤပျံၤတၢ်လံနီၤ. ဖဲန့ၣ်အခါဒီးတၢ်မ့ၣ်အူဖးဆါဒ်သိးလၢ မ့ၣ်အူစဲး မ့ၣ်အူမတၤလဲၣ်တအိၣ်ဘၣ်ဒၣ် အိၣ်လၢမံခွဲးဒၢယဲလီၤ. ဘျီပှၤပျံၤတၢ် ပှၤဆ့ၣ်နီၤတဲတကိးဝဲဒၣ်လၢဟံၣ်ပူၤန့ၣ် အိၣ်အိၣ်ဒီးန့ၣ် အိၣ်ဒီးလၢဖါတံၢ်အိၣ်ဒီးတဂၤက့ တဲဝဲ ဖါတံၢ်ဂၤန့ၣ် တပျံၤတၢ်ဘၣ်ပှၤဂၤန့ၣ်, တဲဝဲလိာ်သးန့ၣ်, တၢ်မုၢ်ဃံတၢ်မုၢ်ဃၢ်တၢ်ကလူၢ်တၢ်ကလၤ သးပျံၤနီတမံၤမံၤဘၣ်တဲဒၣ်နီၤ, ပျံၤတၢ်နီတဘျီဘၣ်တဂၤန့ၣ်. ဘျီအဟဲဃီၤဝဲဒၣ် ပာ်လီၤသးလၢကဟဲဟးအိၣ်ကိးဝဲဒၣ်ပှၤသံဂၤန့ၣ်က့သၢ, ဟဲဟးအိၣ်ကိးဒီးဟဲဃီၤဒီးတဲဝဲ အထံၣ်ဝဲဒၣ် တၢ်ခိၣ်လဲတဖျၢၣ်နီၤ, တၢ်ဝဲၤထီၣ်လၢတၢ်ဝါဝါန့ၣ် ပံးဝါတဘ့ၣ်, အစုန့ၣ် အိၣ်ဝဲဃံလဲလဲန့ၣ်, အတၢ်ဝၢ်ဂီၤစုန့ၣ် ဒ်သိးအတၢ်ကွဲအမ့ၢ်အတၢ်လဲၤလၢအအိၣ်န့ၣ်, အဝဲထံၣ်ဒ်န့ၣ် အပျံၤတၢ်ဒ်န့ၣ်နီၤ, အဝဲမဲာ်သၣ်လီၤဝါလၢကၠီ, အစုခီၣ်န့ၣ်ထုးထီၣ်ဝဲတန့ၢ်လၢၤဘၣ်န့ၣ် အပျံၤတၢ်န့ၣ်, ဘျီဒီးပှၤထံၣ်ဆွဲအခံအိၣ်ဒီးက့ ဘျီဝဲကမူကီၢ်နဘၣ်မနုၤလီၤ, နဆၢထၢၣ်မးဒ်သိးပှၤငီၢ်ငုၢ်ငီၢ်ငၢ် နဆွဲစုဆွဲခီၣ်တန့ၢ်လၢၤ နမဲာ်လီၤဝါလၢကၠီနဘၣ်မနုၤလီၤ. ဘျီတဲပျးဝဲဒၣ်န့ၣ်နီၤ အထံၣ်မနုၤလဲၣ်န့ၣ်, ဘျီပှၤနံၤဘၣ်န့ၣ် ပှၤတဲမ့ၢ်နတဲလၢနပျံၤတၢ်တသ့ဘၣ်, နတပျံၤတၢ်ဘၣ်ဒ်အံၤဒ်နုၤ, နတိၢ်မုၢ်ပှၢ်တဲလီၤန့ၣ် နဆွဲစုဆွဲခီၣ်တန့ၢ်မးတဲဝဲဒၣ်, ယကွၢ်မ့ၢ်နမဲာ်လီၤဝါလၢကၠီမး ပှၤတဲယဲန့ၣ်. မ့ၢ်ဘျီန့ၣ် အဝဲသးပှံၤတၢ်ဖဲညါနီၤ, မဲာ်သၣ်ဟးဂီၤလၢဒီး တၢ်ကစၢ်တဲပာ်လီၤသးဒီးမုၢ်မုၢ်နီၢ်နီၢ်က့ဒီးနီၤ တပျံၤတၢ်ဘၣ်ဒီး တိၢ်ဒီးက့ဘျီဒီး မဲာ်လီၤဝါဒီးက့ဘျီ အဝဲသးတဂ့ၤဘၣ်. အဟ့ၣ်ဝဲဒၣ်လၢပှၤသံတဂၤန့ၣ် အတၢ်ကမၣ်န့ၣ် အတဲဒၣ် သးဆိကမိၣ်သးကဟဲဘါတၢ် သးကဟဲဟးအိၣ်ကိးတဲဝဲ, အတၢ်မ့ၢ်မၤသးက့ဒုး သးတမၤဃုဘါဃုတၢ်လၢၤဘၣ်တဲဝဲ, မ့ၢ်ဘၣ်သးဂဲၤသးန့ၣ် လဲၤဂဲၤလၢသးကစၢ်ဟံၣ်န့ၣ်တဲဝဲ အဃ့ဘူၣ်ဝဲပှၤသံယၤန့ၣ်, ဘျီက့ၤဝဲလၢဟံၣ်န့ၣ်သၢတဂၤန့ၣ်, က့ၤလၢဟံၣ်ဘျီန့ၣ်နီၤ, အဟံၣ်ခိၣ်ဟံၣ်ဃၢၤန့ၣ် အတၢ်သီၣ်ဒ်သိးတၢ်ဟးသီၣ်ပြီပြးပြီပြးန့ၣ်နီၤ, ဘျီန့ၣ် အဆိကမိၣ်ဒၣ်လၢပှၤသံယၤန့ၣ် ဟဲလီၤလံဝဲန့ၣ်, အဝဲသးတဂ့ၤ, အဝဲကၠီထီၣ်ကျိလီၤန့ၣ် ခးထီၣ်လၢမူဒီးန့ၣ် ခံထံၣ်သၢထံၣ်န့ၣ် ဒီးကၠိဖိဒီးဘျီန့ၣ် တၢ်နံၤသီၣ်န့ၣ် မုၢ်မုၢ်ခွါခွါ ဒိၣ်ဒိၣ်ဆံးဆံး ဘီၣ်ဘီၣ်ပှၢ်ပှၢ်န့ၣ်, သီၣ်ဝဲဒၣ်လၢမုၢ်ထီၣ်မုၢ်နုာ်မုၢ်ဆံးမုၢ်ပၤန့ၣ်နီၤ, သီၣ်ဝဲဝါဖဲအဟံၣ်န့ၣ်, အဝဲသးပှ့ၤလီၤထံၣ်န့ၣ်, တဲဝဲမ့ၢ်ဘူၣ်န့ၣ်, ဟဲလိၣ်ဖျါသးလၢနီၢ်ကစၢ်န့ၣ်ဝဲ မၤလၢကလူကလၤလၢကလုၢ်ကထါက့ၤ ယတထံၣ်တသ့ဘၣ်တဲဒၣ်, ဟဲလိၣ်ဖျါသးလၢ မုၢ်မုၢ်နီၢ်နီၢ်န့ၣ်ဝဲ သးကခးပၢပၢထံၣ်တဲဒၣ်, ဘျီဒီး တၢ်သီၣ်ဒီးတူၢ်န့ၣ်လၢဃီထံးခိၣ်န့ၣ်ဝဲ, ဒ်သိးတၢ်ဃၢဃၢလီၤတဲသီၣ်လၢဃီထံးခိၣ်န့ၣ်နီၤ, ဘျီဝဲကလဲၤလီၤကွၢ်ဝဲလီၤတဂၤန့ၣ် လဲၤကၠီလီၤကျိခိၣ်, မ့ၢ်အဖိမါန့ၣ်ပျံၤတၢ်န့ၣ် အတၢ်ဖံးထုးဃါန့ၣ် တဲဝဲမၤတၢ်ကဲန့ၣ်တဂ့ၤနီၤတဲဝဲ အဝဲတကနၣ်ဘၣ်နီၤ အသးပှံၤထီၣ်စ့, ဘျီလဲၤဝီလီၤဒီး လဲၤထံၣ်ဝဲဒၣ်ပှၤတဂၤဖဲပှၤသံတဂၤန့ၣ်နီၤ, အတၢ်မံနီၤအိၣ်လၢဃီထံးခိၣ်န့ၣ် အိၣ်လၢပံးဝါဝါတဘ့ၣ်နီၤ, ပှၤဒီးပှၤသံတဂၤန့ၣ် မဲာ်သၣ်န့ၣ်လီၤ, အဝဲခးတရူၢ်လီၤဖဲန့ၣ်ဒီးထံၣ်ဒီး ခးဝဲလၢဘျဲခးလီၤဒီး ပှၤကၠိတကျီၢ်န့ၣ် အတၢ်လီၤမၢ်အံၤလီၤ, အတၢ်လီၤမၢ်ဝံၤတကၠိဖိန့ၣ် အတၢ်သီၣ်ဃီၤဒီးလၢတကွံကျါန့ၣ်, အဝဲလ့ဃီၤကွၢ်ဒ်န့ၣ် အတကွံထူၣ်န့ၣ် အတၢ်ဟိးမးယဲၢ်ယုၢ်ယဲၢ်ယုၢ်န့ၣ်နီၤ, တမ့ၢ်လၢကလံၤဟဲသီၣ်ဂီၤဟဲလၢၤဘၣ်အဝဲန့ၣ်, အလီၤဂာ်ဒ်သိးပှၤနီၢ်ဖးဒိၣ်တဂၤလဲၤတရူးဝဲအတကွံထူၣ်န့ၣ်, အဝဲသးပှၢ်ဒီးထံၣ်န့ၣ် အဝဲခးတရူၢ်ဒီးတကွံာ်ထူၣ်န့ၣ်နီၤ. အဝဲကဲဝဲဒၣ်ထံၣ်န့ၣ် ဒီတနၤန့ၣ်မံဘၣ်ဘၣ်တဂၤန့ၣ်, တုၤလၢမုၢ်ဝါလီၤဒီး ဘၣ်သးမံတၢ်တကီထီက့ၤလီၤတဲဝဲ. ဘျီတကီထီဒီး တကီထီမးတကတၢၢ်ဒံးဘၣ်န့ၣ်, အမဲာ်ဂီၤဃီၤလီၤလၢအတကွံကျါန့ၣ်, အတကွံဒိၣ်န့ၣ် အလီၤဘီလီၤသံဒီးဒီကျိးန့ၣ်, ဒ်သိးတၢ်ဘၣ်လၢထံကျီန့ၣ်, မ့ၢ်ဝံၤန့ၣ်ဘျီန့ၣ် အသးတဂ့ၤဒီးဘၣ်ဝဲန့ၣ်ဘျီန့ၣ် စံၣ်လီၤဝဲတူၢ်န့ၣ် လဲၤထံၣ်ဃီလၢပှၤသံတဂၤန့ၣ်အဒၢးလီၤ. လဲၤတုၤန့ၣ် လဲၤနဲၣ်ထီၣ်ဝဲဒၣ်စုနၢတဘိန့ၣ်လၢပှၤမါအိၣ်န့ၣ်, တဲဝဲနဝၤန့ၣ် အတၢ်သံလံန့ၣ် အမၤကီမၤခဲ မၤအၢမၤသီမၤယၤဒံးတဲဝဲ, အတၢ်လဲၤလီၢ်သးဒီနၤ, အဒီးအမၤဒီးသးတကွံကျိးန့ၣ် တၢ်လီၤသံလီၤဘီဒီကျိးန့ၣ်တဲဝဲ, အံၤဒုးနဘၣ်လီၤနီၤတဲဝဲ. လဲၤနုာ်အီၤဒီးတၢ်အဖိအဝၤသံတယံာ်တမီၢ်ဒံးဘၣ်နီၤ, ဝၤသူၣ်ဘၣ်ဒိသးဘၣ်ဒိ, ဒီးဘၣ်တိၢ်ဒီးဝဲဟဲဃုအီၣ်တၢ်အ့ၣ်လီၢ်က့ၤ, ဘျီတဲဝဲလၢအမုၢ်န့ၣ်, တဲဒၣ်အၢ သးကလီၤဒၣ်ဝဲနီၤ. ဘျီဝဲဟဲက့ၤအိၣ်လၢဟံၣ်န့ၣ်, အိၣ်လီၤတၢ်ပှဲၤထီၣ်သၢသီနီၤ, ပှၤမၤဘူၣ်ပှၤဂၤန့ၣ် ပှဲၤထီၣ်သၢသီလီၤန့ၣ် ပှၤဒွဲၣ်ထီၣ်အပှၤဂၤန့ၣ်ဝံၤဘျီန့ၣ်, ပှၤမၤဂ့ၤမၤဝါပှၤဂၤန့ၣ်ဝံၤဘျီန့ၣ်, ဝဲကွၢ်ဒီးဝဲဒၣ်တကွံကျိးကျိးန့ၣ် အအိၣ်ဒီးလီၢ်လီၤန့ၣ် အတဘၣ်နီတမံၤ, အတၢ်အိၣ်မုာ် လါလါဒီကျိးန့ၣ်, ဘျီပှၤလီၤလၢၤဘၣ်နီၤ တကွံတဘၣ်တၢ်နီတမံၤလၢၤ. ဘျီဝဲမံဒီးဝဲဒၣ်တၢ်တနၤန့ၣ်, မုၢ်ဝါထီၣ်မံဂဲၤထၢၣ်န့ၣ်, အမဲာ်သၣ်တဘ့ၣ်န့ၣ် အတူၢ်ဘၣ်ဝဲဒၣ်လၢအတၢ်ဆါဒီးတၢ်ဒုးန့ၣ်, ဖီၣ်လီၤဝဲဒၣ်အတၢ်ညီကဖိဒီးဝဲန့ၣ် အဘီပာ်ပာ်န့ၣ်, ဘျီဒီးအကလဲၤကွၢ်မဲာ်ထံကလါဒီးတဲဝဲ, ဘျီအမါတၢ်စးဒီး, တဲဝဲနဘၣ်မနုၤလီၤ နဘၣ်ဒိဘၣ်ထံးလၢမနုၤလီၤ, နမဲာ်သၣ်ဘ့ၣ်ဒီးအတၢ်ညီကဖိညီ. ဘျီအမါကွၢ်ထံန့ၣ်ဒီး အၢ တဲဝဲနမဲာ်သၣ်ဘ့ၣ်အိၣ်မးလၢပှၤစုညါသးလီၢ်တခီန့ၣ်, ဘျီဒီးအဝဲတဲပျးန့ၢ်ဝဲအမါတၢ်ဂ့ၢ်တၢ်ကျိၤန့ၣ်, တဲဝဲမုၢ်နၤဂီၤခီသးမံမီၢ်ပှၤသံတဂၤန့ၣ်, အတၢ်ဒဲးပၢပၢမးသးမဲာ်သၣ်န့ၣ်တထံၣ်တဲဝဲဒၣ်နီၤ, တပာ်ဃီဝဲလၢတၢ်ညီလီၤပာ်အံၤသၢ. ဘျီနမါတဲဒၣ် အၢ ကန့ၣ်ဒုးတပ့ၢ်လၢၤဘၣ်တဲဝဲ, အံၤဒုးပကဘၣ်လဲၤလၢသရၣ်လၢ အဒွးတၢ်သ့အိၣ်လီၤတဲဒၣ်နီၤ, အကၢ်တၢ်သ့အဒွးတၢ်သ့လၢအအူတၢ်, တၢ်အူတၢ်ပီသ့ဒူၣ်န့ၣ်လီၤတဲဒၣ် ဘၣ်လဲၤလီၤအိၣ်လီၤတဲဝဲဘျီ. ဘျီဝဲလဲၤဝဲဒၣ်န့ၣ်နီၤ, လဲၤလီၤသရၣ်လၢအကၢ်တၢ်ဒွးတၢ်သ့အတၢ်တဲအီၤ, အီ မ့ၢ်လၢနလဲၤဃ့ဘူၣ်ဒီး နလဲၤဃ့ဘူၣ်ဘၣ်အဃိန့ၣ်တဲဝဲ, ခါန့ၣ်ဒုးနဘၣ်ဃ့ပျၢ်တၢ်ကမၣ်လီၤနီၤ. အဝဲန့ၣ်တအဲၣ်ဒိးဃ့ပျၢ်တၢ်ကမၣ်ဘၣ် နာ်က့သ့ၣ်ဘၣ်ဃ့ပျၢ်, တဃ့ပျၢ်ဘၣ်ဒုး အမဲာ်သၣ်ဘ့ၣ်ဒုးအတၢ်ညီတလီၤမၢ်ဘၣ်နီၤ, အတၢ်ညီထီၣ်ထီၣ်သွံၣ်ထံလီၤလၢလံဒီး, ဘျီဒုးအဝဲဃ့ပျၢ်တၢ်ဘျီဒီး တသီခံသီလီၤန့ၣ် အတၢ်ကိးညါလီၤနီၤ အတၢ်လီၤသံးလီၤ. နာ်က့သ့ၣ်စုညါလီၢ်တခီန့ၣ် အတၢ်တလီၤမၢ်ဘၣ်နီၤ, အတၢ်ထီၣ်ဂီၤထီၣ်ဃးဝဲန့ၣ်န့ၣ်သၢ, အိၣ်ဝဲစုညါလီၢ်တခီန့ၣ် လၢအမဲာ်သၣ်လိၤန့ၣ်, တုၤဖဲန့ၣ်ဘျီအဝဲစးထီၣ် အဝဲဟးဝဲဟံၣ်ဝဲဃီတဘူၣ်လၢၤဘၣ်နီၤ, တၢ်အိၣ်လၢခဲကိာ်အမဲာ်ဟးန့ၣ်နီၤ, အဝဲကစးနမဲာ်သၣ်ဒီးအိၣ်လၢဝဲစုညါသးလီၢ်တခီ မ့ၢ်နလဲၤမၤက့ၤလီၤဝဲကစးယဲန့ၣ်, အဝဲတအဲၣ်ဒိးတဲဃုာ်တၢ်အါဘၣ်မး. ဘျီမၢလီၤဝဲအဖိလံၤန့ၣ်နီၤ တဲဝဲ, နသုဝဲဒၣ်န့ၣ် နသုအိၣ်လၢခံ လၢခံလၢ်လၢ်န့ၣ်နီၤ နသုတဘၣ်တဲကြီတၢ်ဘၣ်တဲဝဲ, တၢ်ဂ့ၢ်တၢ်ကျိၤဘၣ်တခါခါန့ၣ် မ့ၢ်ဟဲကဲထီၣ်သးန့ၣ် ပဘၣ်ဘှီဘၣ်က့ၤကီမးတဲဝဲဒၣ်နီၤ. ဘျီတၢ်တဲဖျၢၣ်ဒီးအကတၢၢ်ဝဲဒၣ်ဖဲအံၤလီၤနီၤ. တၢ်ဘျုး.